တၢ်သ့ၣ်ညါန့ၣ် ဖါတံၢ်လ့လၢာ် ဒီးမုၢ်ဂၤနီၣ်ရံၣ် ဒီးမုၢ်ဂၤအမဲရကၤဖီ ကလဲၤဒီးလီၤ, ကလဲၤမၤပှဲၤဟီၣ်ဖၢဒီးလီၤ တဝဲဟံၣ်ဒီးလီၤ. အဝဲအံၤ အဲၣ်ကီၢ်ထူ အဝဲဒၣ် ကိးဘၣ်ယွၤမး ဖဲန့ၣ်ပကလဲၤ ကလဲၤလီၤ. ဒီးအံၤတဂၤဝံၤအီၤဒီးအကိၢ်မိၢ်ဘၣ်တကးဘၣ်, ကလဲၤဟ့ၣ်နီၤ ဟ့ၣ်ခီဟ့ၣ်နီၤလီၤ သမူသကိး. တခွဲးညၣ် တခွဲးညၣ်ဂီၢ် လၢပလဲၤတၢ်မၤမး, တၢ်မၤပူၤပှၢ် တၢ်မၤကအီၣ်လီၤ. မ့ၢ် ဘူးထီၣ်လံနီၤ, ဒီးနကဘၣ်လဲၤမၤတၢ်မၤလၢစ့ဒၣ်မး. ထါလံ ထါလံ, မ့သမံခံဂၤထါလံ, မ့သမံ, မ့သမံမုၣ်ခံဂၤထါလံ, မ့သမံမုၣ်. တၢ်တခိၣ်အံၤ အသိအိၣ်တစဲးလီၤဒီး. ကဒံလီၤဒီးဝဲ ကဒံလီၤတညါ, ကဒံလီၤနီၤ. ပှၤကညီသးမး, မ့ၢ်အမဲရကၤဖီ, လဲၤလီၤတညါ, ကဲ ပလဲၤထံၣ်သးလၢတၢ်လီၢ်လၢၤဘၣ်နီၤ ဒီပုၢ်ဝဲၢ်နီၤ, alright အံၤစၢ်. လဲၤလံ လဲၤလံ တညါဒီး, လဲၤလံ ယကလဲၤန့ၣ် ယကလဲၤလီၤ, လဲၤအံၤ လဲၤအံၤ, ပှၤလဲၤတၢ်ဖိ, တညါအံၤ လၢဒီပုၢ်ဝဲၢ်အဲၣ်ကီၢ်ထူဟံၣ်, အဝဲကိးဘၣ်ယွၤ, လဲၤန့ၣ်ဟီကးဖီ, ပကလဲၤ, လဲၤလံမး ပကလဲၤဘၣ် လဲၤ လံ, လဲၤလံ တညါပှၤခံဂၤ, ခဲကနံၣ် ဘူၣ်တုၤဘၣ်ယွၤဝံၤဘၣ်ဒီး ကတံၤလီၤမီၢ်ဖးထီထံၣ်ဒံး ကဘၣ်တံၤလီၤမီၢ်ဖးထီထံၣ်ဒံး, ဘၣ်တံၤလီၤမိၢ်န့ၢ်ဖးန့ၢ်တၢ်လီၤနီၤဝဲ, ဘၣ်တံၤလီၤန့ၣ် ဖဲဘၣ်ယွၤဘၣ်ဒီ း နကၠီဘူယၤန့ၣ်, တဲသီက့ၤသု, ဒီးသ့ၣ်ညါမ့ၢ်အိၣ်သ့ၣ်အိၣ်ပိၢ်ဒံးဘၣ်ဘိၣ်ဝဲ, ပှၤအိၣ်တဂၤကၠီ flight စ့ထၢၣ်ခံဖျၢၣ်ညါအံၤထံကျိၤ, flight စ့ထၢၣ်လၢကက့ၤဘိၣ်တၢ်ဖိ, ပှၤတဖှဲး ပှၤမဲာ်တံၤတဂၤဘၣ်တ့ဒီးပှၤတဖှဲး, ပှၤဟံၣ်ဖိဃီဖိန့ၣ် ဟံၣ်ဒ်လီၤနံၤက, တဲဖဲတဲသ့, တဲဖဲတဲသ့, ဒ်နီၢ်ဘၣ်သရၣ်, သရၣ်တဲဖဲတဲသ့ တဝီညါမူခိၣ်ခါ, အဂ့ၤညါနကွၢ်, မူခိၣ်လွဲၢ်, ဂ့ၤညါလီၤအဲၣ်လီၤကွံမး, တုၤလံ တုၤလံ ညါဒုး ဟဲတုၤလံ ဟဲတုၤလံ, ယဂ့ၢ်ထူနီၤ ယဂ့ၢ်ထူယီၤ, ဝါ, စနိလၢလၢ, ဒီပုၢ်ဝဲၢ် ဟဲတုၤလံ, လၢဒီပုၢ်ဝဲၢ်အဲၣ်ကီၢ်ထူဟံၣ်, လီၤတံၢ် လီၤတံၢ်, သုဘၣ်လဲၤဒိလၢစနိကျါန့ၣ်, လၢတၢ်ပျီန့ၣ်, တၢ်ကိၢ်တဝံ တၢ်ကိၢ်တဝံ, ဘၣ်ကွၢ်ဆိလၢတၢ်အီၣ်လီၤ cameraman န့ၣ် ဘၣ်ကွၢ်ဆိတၢ်အီၣ်လီၤ, တၢ်ကၠီဝဲဘူးဒီးကမၣ်ကၠီၣ်တၢ်ဘီ, နလၢဖးကဖီဒုးဘၣ်မၤဆိမ့ၤလၢဒုး, ပကပီ ပကပီ, ညၣ်ဃဲ, တၢ်ဒိးတၢ်လၣ် မိၢ်ပှံၤသၣ်ခါ, ကွၢ်ကွၢ်လံကွၢ်လံ, တၢ်ဂ့ၤထူ ဝဲလံ, စးထီၣ်ဟဲလံ, Daddy dad, dad, daddy daddy dad, ကွၢ်လၢဂ့ၤကွၢ်ဒဲး, ဒီးဒီပုၢ်ဒီဝဲၢ်ဒီး ဂီၤလၢဂ့ၤလိာ်သးတဒီးဆၢလိာ်သးလဲၣ်တၢ်အံၤ, စးထီၣ်လံ စးထီၣ်လံ ဟဲဝဲလံ ဟဲဝဲလံ, တၢ်တဂီၤညါဒုး, ဟဲနုာ်လီၤ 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 ကွၢ်ဒဲးပြး, လၢလၢဆ့ၣ်နီၤလဲၣ်, ပမၤတၢ်ပခိၣ်ဒီး, တၢ်ဖိသၣ်လီၢ်ကလီၤပှီၢ်, လၢခါခီ, ဖိသၣ်လီၢ်ကလီၤပှီၢ်တၢ်လၢ, လဲၣ်, အဝဲအသုဟဲ, တက့ၤဆံလီၤ, လဲၣ်မနုၤ, ဆ့ၣ်နီၤလၢယၤ, မ့ၢ်ဧါ, တဲဘၣ်တၢ်ပဟးထီၣ်အသ့ၣ်နီၢ်ဆံးဧါ, ယပဒၢဝဲဒ်ပသ့ၣ်ညါဝဲသး, ဒီး, ကလီၤဃီလီၤတၢ်ဟး, ခံန့ၣ် ဖိမုၣ်ဖိလၢအသးက့ၣ်န့ၣ် အဝဲပှဲၤဒီး 7 နံၣ်လၢအသီ ထံန့ၣ် နာ်က့ပမၤန့ၢ်အီၤလၢတၢ်တမံၤန့ၣ်မး, ဒီးလၢတၢ်ထုကဖၣ်ဝဲဒ်ပလိၣ်ဘၣ် တၢ်ထုကဖၣ်လၢ မိၢ်ပၢ်ခံခီယၢ်ဘး, ဒီးလၢယမံၤပှၢ်န့ၣ် ဖှဲးဝံၤလံ, နာ်က့န့ၣ် ဒီးထၢၣ်သ့ၣ်တဲလၢ ဒီသးလၢ cancer အကဘၣ်ဆဲးကသံၣ်န့ၣ် ပှံၤဖျၢၣ်လၢညါဘၣ်အဃိန့ၣ် မ့ၢ်ဝံၤဒီး နာ်က့အဝဲဆဲးဝဲဝံၤတဖျၢၣ်န့ၣ် မၤဒ်သိးအဝဲကိညၢ်လၢက့ၤတစဲး ဒ်သိးအီၣ်တၢ်အီတၢ်နာ်က့ ကိညၢ်လၢက့ၤမး နာ်က့ပလိၣ်ဘၣ်ဒံးတၢ်ထုကဖၣ်လၢ ခါဆူညါတုၤလၢအဝဲဆဲးဘၣ်ဝဲတုၤလၢအပှဲၤ အဝဲကူၣ်ဆူၣ်ချ့တက့ၢ် ဟံၣ်နီၢ်ကစၢ် ဟံၣ်ခိၣ်မုၣ်နီၢ်ကစၢ်လၢအဝဲပာ်ဖျါလီၤ. အဝဲပဃ့သးစူၤလၢသရၣ်စၢၤ ပအိၣ်ပစဲးကတီၤသးန့ၣ်လီၤ. ဒီးခဲကနံၣ်အံၤန့ၣ် ပဃ့သးစူၤလၢပသးပှၢ်အမုၢ်ဝဲ ကအိးထီၣ်န့ၢ်ပှၤလၢတၢ်ဘါတၢ်ထုကဖၣ်န့ၣ် တီဝဲလူၤဝဲစီၤဝဲဆှံဝဲ မူလၢလီၤထီၣ်က့ၤတၢ်ဒီးပှၤသးဘိစီဆှံစးလၢမူခိၣ်တဂ ပကလဲၤလၢတၢ်ထုကဖၣ် ဒီးပှၤလၢကဘါထုကဖၣ်န့ၣ် မ့ၢ်ဝဲပသရၣ်စၢၤ ဒီးပဃ့ပသးစူၤလၢဖိမုၣ် စံယၤကဆၢထၢၣ်ဖဲဘၣ်အံၤမ့ၢ်နီၤ. နံၣ်နံၣ်ဒီး နစ့ဖီခိၣ်အဝဲဒၣ်ဒီး ကခီဖျိဘၣ်ဂ့ၤဘၣ်အဃိ အဝဲဒၣ်ပိာ်ကွဲပဝဲသ့ၣ်ဒီး ပတၢ်ဘူၣ်ထီၣ်ဘါထီၣ်မၤလၤကပီၤနၤလီၤ. ဒီးပတၢ်ဘူၣ်ထီၣ်ဘါထီၣ်မၤလၤကပီၤနၤဆူညါ ပနၢ်ဟူဘၣ်နကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် ပတၢ်အိၣ်မူပူၤ ပဘၣ်သ့စ့ၢ်ကီး ဘၣ်ဒိနၤလဲၤတၢ်လၢနၤ ဒီးမၤလၤကပီၤနၤ လၢပဒိးန့ၢ်တၢ်ဆိၣ်ဂ့ၤလၢနီၢ်ခိဒီးနီၢ်သး ဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤ ကဲထီၣ်တၢ်သူၣ်မံသးမုာ်လၢပတၢ်အိၣ်မူပူၤအဂီၢ်အဃိ ပစံးဘျုးနၤလၢကလုၢ်ကထါသ့ၣ်တဖၣ်လၢလုၢ်တပှ့ၤဒိလၢပဂီၢ်လီၤ. ဆိၣ်ဂ့ၤဘၣ်တၢ် အနီၢ်ကစၢ်စံးတၢ်တၢ်လၢ ပှဲၤသးဝံၤလီၤ. ပဖိသးအိၣ်ပာ်ဖျါဒံးတၢ်ဂ့ၢ်တၢ်ကျိၤအိၣ်တနံၤညါ စံးဘျုး စံးဘျုးယွၤလၢအအိၣ်ဒီးပဝဲလၢပတၢ်ဘူၣ်တၢ်ဘါ ဒ်သိးအဂ့ၢ်အဝီဂ့ၤအဂီၢ် ပစံးဘျုးယွၤလီၤ. ဒီးစံးဘျုးစ့ၢ်ကီး သရၣ်မုၣ်လၢဟ့ၣ်ပှၤ တၢ်ကစီၣ် သရၣ်စ့လၢတၢ်ထုကဖၣ်လၢပှဲၤ တၢ်သံကၤလၢတၢ်ထုကဖၣ်အိၣ်ဒီး ဒီးစံးဘျုးစ့ၢ်ကီးသုဝဲကိးဂၤဒဲး မ့ၢ်ကွၢ်လၢတၢ်အိၣ်သးလၢ snow ဒ်တကၠီဒံးဘၣ် နာ်က့ သုဟဲဒုး အိၣ်သးဒီးတၢ်ဘျုး စံးဘျုးသုကိးဂၤဒဲး ဒီးပဘါယွၤမ့ၢ်ဝံၤ ပကဟံးန့ၢ်သကိးတၢ်အီၣ်မ့ၢ်ဝံၤ ပကက့ၤ လံ ဒ်တၢ်မုၢ်နီၢ်ကစၢ်ဒၣ်ဝဲ ပာ်ဖျါထီၣ်က့ၤဝဲဒီးစံးဘျုးစံးဖှိၣ်က့ၤပဝဲ ဒီး ပဝဲစ့ၢ်ကီးအဆိကတၢၢ်န့ၣ် ပစံးဘျုးကစၢ်ယွၤလၢအိၣ်ဒီးပှၤ လၢယွၤလၢထါသးဝံၣ်အနီၣ်ဂံၢ်န့ၣ် 46 နီၤ, ထါသးဝံၣ်အနီၣ်ဂံၢ်န့ၣ် 46 လၢအပှိၤ မ့ၢ်အါအါမုာ်မုာ်ဒိၣ်ဒိၣ် စးထီဘိအဘျုးအဖှိၣ်န့ၣ် စံးဒိးလဲၤပကဲတသ့ စံးဒိးလဲၤပကဲတသ့ ယွၤ ပှၤတၢ်စံးဘျုးစံးဖှိၣ်ဝံၤအလီၢ်ခံ အဝဲသ့ၣ်အိၣ်ဒီးစုတၢ်ကတဲာ်ကတီၤလၢအမ့ၢ်တၢ်အီၣ်တၢ်အီန့ၣ်လီၤ. ပဃ့ဝံသးစူၤလၢနကဆိၣ်ဂ့ၤတၢ်အီၣ်လၢအိၣ်ကတဲာ်ကတီၤသးသ့ၣ်တဖၣ် ဖဲနီၢ်ကဲနီၢ်ခိတၢ်ဂံၢ်တၢ်ဘါ ဒီးနကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိလၢအစုတၢ်ကတဲာ်ကတီၤ ကဘၣ်ဘျုးဘၣ်ဆိၣ်ဂ့ၤအါထီၣ်လၢနၤလၢအတၢ်အိၣ်မူခါဆူညါ နကလူလီၤဂာ်လီၤ နဘျုးနဖှိၣ်တၢ်ဆိၣ်ဂ့ၤအါန့ၢ်အစးတခါစးက့ၤဂီၢ်အိၣ်ဘူးဒီးမၤစၢၤစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, တၢ်ဘူၣ်တၢ်ဘါဝံၤလံ, သ့ၣ်ညါတအိၣ်လၢပကဘၣ်ယါဖးန့ၢ်တၢ်လီၤ, တ့လီၤမီဖးထီလီၤ, အဝဲ အီၣ်မိၢ်န့ၢ်လီၤ မိၢ်န့ၢ်လီၤ, အီၣ်ကဒီးလီၤ ပကအီၣ်ဝဲဒၣ်, pizza မ့ၢ်ဝဲလဲၣ်, မ့ၢ် pizza ဘၣ်တၢ်ခါန့ၣ်မး, pizza မ့ၢ်ဘၣ်, ကဲပအိၣ်ဒီး အမျိုးမျိုးန့ၣ်မး ဒီးကုၢ်အီၤ ဒီးခီၣ်ဆွဲဘိအီၤမး, ကိးဝဲဒၣ်လၢတၢ်ခါန့ၣ်, ဒီးတၢ်ညၣ်, ကစၢ်ဟ့ၣ်ခါ, ပကိးကစၢ်ဟ့ၣ်ခါလီၤ, မ့ၢ်အိၣ်ဘၣ်လီၤ မ့ၢ်အိၣ် မ့ၢ်အိၣ်လီၤ. တၢ်အီၣ်ဟဲလီၤလံ တၢ်အီၣ်ဟဲလီၤလံ, မုၢ်ကွံာ်သါ မုၢ်ကွံာ်သါ, မုၢ်ကွံာ်သါဘၣ်, ဟဲလီၤလံ, ဟ့ၣ် သုတဟံးလီၢ်ဒံးဧါ, ဝဲပဟံးလီၢ်လံ. Baby down, baby down. မၤလံ မၤလံ, သီရံမၤလံ သီရံမၤလံ, သီရံမၤလံ သီရံမၤလံ, ဒီးအီၣ်ထံကီၢ် ပှၤအီၣ်ယဲလီၤ, ပှၤအီၣ်ယဲလီၤ. အီၣ်လံ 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 အီၣ်လံ, အီၣ်လံ, အီၣ်ဝဲသ့လံ ပှၤဒွံၣ် အီၣ်တၢ်တနၣ်ရၣ်ဘၣ် ပှၤဒွံၣ် အီၣ်ပှၢ်လီၤ. ပမၤကလဲၤကလဲၤသ့, ယထံၣ်သရၣ်ဒိၣ်ခိၣ်ဘူမး, ခိၣ်ဘူဝံၤ, ဝဲဘုၣ်, ဘုၣ်ဘၣ်, ဟးဝဲန့ၣ်ဒီဒူၣ်, အမဲရကၤဖီအိၣ်ဖဲလဲၣ် ပျးသုလၢန့ၣ် အမဲရကၤဖီ, အမဲရကၤဖီလၢ, တဲဝဲထိၣ်ဒံၣ်အါယၤ ပှၤဒိတၢ်ဂီၤတချုးဘၣ်, တဝဲ, ပျးသုနီၤ, လၢတဝဲလီၤအံၤ မုၣ်ကနီၤဖိသၣ်ခွါဖိလဲၤလဲၤလီၤတၢ်တဝဲ, ဒိၣ်ထီၣ်သီသီဖိလီၤတၢ်တဝဲ, လၢတၢ်တဂၤဖုပှၢ်ဖိ ဖုပှၢ်ဖိ ဖုပှၢ်ဖိခံဂၤ, လၢဖိသၣ်, ဖိသၣ်အဝဲ ဘၣ်ဘၣ်, နီၢ်ဘဲကီး, နီၢ်, အီၣ်ဝဲဘဲနၤဧၢ, တၢ်ဖိသၣ်တၢ်အီၣ်မး ဖိသၣ်အီၣ်ဘဲကစၢ်ဒီး လၢအံၤ ပှၤဘိၣ်တၢ် ပှၤဘိၣ်တၢ် အဝဲဒၣ် YouTube ကစၢ်ဘိၣ်တၢ်လံ, YouTube ကစၢ်ဘိၣ်တၢ် ပှၤဘၣ်ဖီၣ်စၢၤကနၤလီၤလံ, ဘၣ်လံ, ဝဲအမဲာ်ဆှး ပှၤမ့ၢ်မဲာ်ဆှးယါ အမဲာ်ဆှး အမဲာ်ဆှး, တၢ်အီၣ်ခါဝံၣ်ညါဝဲအံၤ, အိၣ်တၢ်ဒီဒူၣ် အိၣ်တၢ်ဒီဒူၣ်ဒံး, ယကၠီၤပျးတံၤသၢခံဖျၢၣ်သၢဖျၢၣ်လီၤ ဘၣ်နီတမံၤဘၣ်, လီၤဒုးအီၣ်လၢမံၤဟီဒီး ပှၤလၢအဒူၣ်, ယမ့ၢ်သ့တခွဲးတံၢ်ဘၣ်ဒီး, ပသူမ့ၢ်လၢအံၤဒီး, ကမၣ်ကၠီ, ဒီးယဖးကဖီကသုအီၣ်ယတၢ်လၢအံၤမး, ကမၣ်, မ့ၢ်ဧါ ကမၣ်, တၢ်ခါအံၤ ပီးတရီနီၤ, ဒီးပှၤမိၢ်သၣ်ကအီၣ်ဘၣ်ဒီးလီၤမး, တၢ်တခါအံၤတၢ်နၢ်ဒီး, ကဲ ဒီပုၢ်ဒီဝဲၢ်သ့ၣ် သ့ၣ်ညါလီၤဘူးလံ, ပှၤအီၣ်တၢ်ဖိလီၤဘူးလံ, ဝဲသ့ၣ်ဝဲလီၤနီၤ, မၤပှဲၤလီၤနီၤ, ထံၣ်တၢ်မူလၢက့ဘ့ၣ်နီၤ, လၢ တၢ်ဒူၣ်အမိၢ်နံၤလဲၤလဲၤလီၤ, ကဲ ထံၣ်တၢ်မူလၢက့ဘ့ၣ်ဒီး ယွၤဒုးအဲၣ်ကီးဒီးပြးဒီးဝဲ